တၢ်ကစီၣ်ဒုတမ့ၢ်ဘၣ်, ယပာ်လီၤသးလၢယကတဲတၢ်ကစီၣ်နီၤ, ယပာ်လီၤသးလၢယကတဲတၢ်ကစီၣ်, ဘၣ်ဆၣ် မုၢ်နံၤခံကတၢၢ် တနံၤညါအံၤနီၤ, ယတဲန့ၣ်တနံၤညါအံၤ ယကဲထီၣ်ကဒါက့ၤလၢပှၤကနၣ်တၢ်ကစီၣ်ဖိ, တလိၣ်ဘၣ်, သးဆံးတဂ့ၤ ပှၤကညီဖိခဲလၢာ်, ယအဲၣ်နသု, နသုမ့ၢ်တအဲၣ်ဘၣ်ဆိ ယအဲၣ်သု, တဘၣ်လိၣ်ဆဲးလီၤတဂ့ၤ, ဆဲးလီၤတဂ့ၤ, ယကတဲသုစ့ၢ်စ့ၢ်လီၤ. ဒိလၢအသီၣ် ကနၣ်လၢအသဲ, ဒိလၢအသီၣ်ကနၣ်လၢအသဲ, ယသးဘၣ်ဒိဆါဆါလီၤအံၤ, ယသးဘၣ်ဒိဆါဆါလီၤနီၤ, ယတူၢ်တန့ၢ်လၢၤဘၣ်မး ယကတဲ တၢ်ကစီၣ်ကိးနံၤဒဲးကိးဘျီဒဲး, ယဟးလူၤကနၣ်ဂၤတီၤဂၤတီၤ, ယအဲၣ်ဝဲကိးဂၤဒဲး ယတတဲပှၤညီနီတဘၣ်. ပှၤတဲယၤ, ပှၤတဲယၤန့ၣ် ပှၤအဲၣ်ယၤအဃိပှၤတဲယၤ ယဟံးယဲန့ၣ်. ဘၣ်ဆၣ်တၢ်ကစီၣ်တနံၤညါအံၤန့ၣ် ယနၢ်ဟူဘၣ်ကဒါက့ၤလၢပှၤကညီန့ၣ် အပဒိၣ်, ပှၤကညီအကီၢ်ခိၣ်, ပှၤကညီကီၢ်ခိၣ်ဒီးအါတလၢ, ပှၤကညီကီၢ်ခိၣ်အါတလၢ တအါတလၢ အလိၣ်ဒံးပှဲၤဂၤလဲၣ်သ့ၣ်ညါဘၣ်, အိၣ်ဒၣ်ဝဲ ကီၢ်ခိၣ်လဲၤလဲၤဝံၤလီၤ မ့ၢ်ဧါ, ကီၢ်ခိၣ်ကျၢၢ် ပနၢ်ခိၣ်ကျၢၢ်လိၣ်ခဲဘၣ်, ပကတဲ စုကနိးသးကနိးနီၤ, တလိၣ်ဘၣ်. ယအဲၣ်ဘၣ်ပှၤကိးဂၤဒဲးအဃိ ယမၤတၢ်မၤခါအံၤနီၤ, မ့ၢ်နသုတူၢ်လိာ်သ့ဧါသ့ၣ်ညါနီၤ, လၢယသးပူၤန့ၣ် အဟဲကိၢ်လိာ်ထီၣ် အဟဲကဲထီၣ်မး. တၢ်ကစီၣ်တနံၤညါအခိၣ်တီဒ်လဲၣ်အိၣ်ခိး, ယကွဲးလီၤဝံၤယၤသ့ၣ်သးပ့ၤနီၣ် ဒိလၢအသီၣ် ကနၣ်လၢအသဲနီၤ, ကနၣ်ကွၢ်ယတၢ်ကစီၣ်တဘ့ၣ်အံၤအခိၣ်တီနီၤ, ယတၢ်တူၢ်ဘၣ်မး ယကပာ်ဖျါထီၣ်ယတၢ်တူၢ်ဘၣ်ထံၣ်, ဃးဃ့ဧါ, ဒိလၢအသီၣ် ဒိလၢအသီၣ်ကနၣ်လၢအသဲ ABCD ဒၣ်ဖိ ABCD အတၢ်ကတိၤ, ယကတဲစ့ၢ်စ့ၢ်လီၤ. ယကနၣ်တၢ်ကစီၣ်တနံၤညါအံၤန့ၣ် မၤဘၣ်ဒိယသးဖးဒိၣ်, ယဆိကမိၣ်သးလၢယကတဲလီၤတနံၤညါန့ၣ် ယကတဲပှၤကညီဖိသ့ၣ်ဧၢ အိၣ်မ့ၢ်ဃူအဲၣ်လိာ်သး, ဘၣ်ဆၣ် လိာ်သးလၢယကဲပှၤကညီယိယိဖိတဂၤနီၤ, တအီသံးအီမ့ၤဘၣ် တအီကသံၣ်ကပၢ်ဘၣ်. ဘၣ်ဆၣ်ပှၤတနီၤနီၤတဲလၢယအီသံးအီမ့ၤအီကသံၣ်ကပၢ်, ကဲဆါယၤ, ဟ့ၣ်, ဟ့ၣ်တၢ်ပိာ်မုၣ်တဂၤန့ၣ်, မ့ၢ်နတၢ်ပာ်သးန့ၣ် နပာ်အီၤဒ်လဲၣ်. တလိၣ်ဘၣ်, တလိၣ်ကိၢ်ဘၣ်, ယကတဲပၠး တနံၤညါ ယကတဲစ့ၢ်စ့ၢ်လီၤ. နကဲပှၤကညီတဂၤ, နကဲပှၤကညီတကလုာ်, နအဲၣ်ဒိးအိၣ်ဒီးပဒိၣ်ပှဲၤဖုလဲၣ်. ယတၢ်တူၢ်ဘၣ်ဒိၣ်လၢကတၢၢ်လီၤနံၤညါအံၤ ယကတဲပၠးစ့ၢ်စ့ၢ်လီၤ. သုမ့ၢ်သးဟ့သးဟ့, ယကဟ့ၣ်ဒုးကနၣ်သု. မ့ၢ်တၢ်သးဘၣ်ဒိလၢယဂီၢ်တနံၤညါအံၤ, ယတူၢ်တန့ၢ်လၢၤဘၣ် ယကတဲလီၤ. ယကတဲနသုန့ၣ် တမ့ၢ်ယတဲဆါနသုဘၣ်နီၤ. ယဟ့ၣ်ဒုးကနၣ်နသု, ယကကဲပှၤတဂၤလၢ အတတဲတၢ်ကစီၣ်ဘၣ်နီၤ တနံၤညါအံၤ. ယကကနၣ်တၢ်ကစီၣ်, ယအဲၣ်ဒိးမၢသုကနၣ်နီၤ. တၢ်တူၢ်ဘၣ်ဖးန့ၣ် ဒီပုၢ်ဝဲၢ်သ့ၣ်, ကနၣ်မ့ၢ်ထံဝံၤန့ၣ် ဆၢတဲာ်အီၤ, ယနၢ်ဟူဘၣ်ဝဲဒၣ်လၢ ပှၤကညီပဒိၣ်အိၣ်ထီၣ်ဒီးလၢအသီတဖု အနီၢ်ကီၢ်ယမ့ၢ်ကွဲးလီၤတၢ်ကစီၣ်အခိၣ်တီတဖျၢၣ်အံၤန့ၣ် ယကကွဲးဝဲဒၣ်ပှၤကညီလၢ အမံဘၣ်သးလၢမုၢ်ဆါခီလံတကံန့ၣ် အမံမီၢ်ပျီၢ်သီတၢ် တူၢ်မ့ၢ်န့ၢ်တဂၤကနၣ်ဝံၤလီၤ, တူၢ်မ့ၢ်တန့ၢ်ဘၣ်ကနၣ်တဂ့ၤဝံၤလီၤ. ပှၤကညီတဂၤသ့ၣ် တၢ်သးဘၣ်ဒိအါတလၢလီၤဒီး တူၢ်တန့ၢ်လၢၤဘၣ်သ့ၣ်ဝံၤလီၤ. မ့ၢ်ဧါ. တၢ်လၢပကဲပှၤကညီတကလုာ်လၢပကိးလိာ်သးပှၤကညီအမိၢ်အဖိအဖိအလံၤအစၢၤအသွဲၣ်, ပှၤကညီတကလုာ် ပကလဲၤအိၣ်ဒီးပကီၢ်ခိၣ်ပှဲၤဂၤလဲၣ်, သၢဂၤ လွံၢ်ဂၤ ယဲၢ်ဂၤ ဃိးဂၤ အဂၤ 10 ဂၤ တဂၤတကလး, ပကအိၣ်ဒီးတၢ်ကရၢကရိပှဲၤဖုလဲၣ်. သးဘၣ်ဒိလံ, သးဘၣ်ဒိလံ ဒီပုၢ်ဝဲၢ်သ့ၣ်, ပှၤကညီဖိသ့ၣ် သးဘၣ်ဒိလံ. ယကမၤဒိၣ်ထီၣ်ကလုၢ်ဒ် မ့ၢ်တၢ်အယီၤအဘျၣ်န့ၣ် ထံဖိကီၢ်ဖိကမျၢၢ်တၢ်ကရၢဆိကမိၣ်ထံဝဲအဂ့ၢ် KNU နသုတဲလဲၤလိာ်လီၤနီၤ, ဘၣ်က့ၤလၢယတဲလံ, မ့ၢ်ဧါ. ယတတဲဆါပှၤညီနီတဂၤဘၣ်, ပှၤတဲဆါယၤဒုး ယၤသ့ၣ်ယတနၢ်ဟူယ့ၢ်ဘၣ်, တၢ်မ့ၢ်တၢ်ပှၤဟဲဆှၢန့ၢ်ယၤပှဲၤပှဲၤဖိပူၤ, ပှၤကညီလၢနသုမံလၢမုၢ်ဆါခီသုမံမီၢ်တၢ်, ပှၤကညီလၢသုမံလၢမုၢ်ဆါခီသုမံမီၢ်တၢ်, မုၢ်ဆါခီလံတကံ သုမံမီၢ်မနုၤလဲၣ်န့ၣ် ယဟ့ၣ်ဒုးကနၣ်သု, ယတူၢ်တန့ၢ်လၢၤဘၣ် ယဟ့ၣ်ဒုးကနၣ်သု, ကနၣ်, ကနၣ်သကိးမး ယၤတဂၤတမ့ၢ်ဘၣ်, တနံၤညါယတတဲတၢ်ကစီၣ်ဘၣ်, ယကကနၣ်တၢ်ကစီၣ် ဖးန့ၣ်လီၤ, ကနၣ်, ဟ့ၣ်ဒုးကနၣ်သု Let's go. အိၣ်ဆိးလီၤစဲး တဖုဝဲဖျိဖိစီၤပူတဲ အီၣ်တဘျုး ယလဲၤဃ့အီၣ်တဘျုးလၢယပၢ်အိၣ်တမီၤ ယပၢ်တဲယၤ, ကနၣ်တၢ်ကစီၣ်တဘ့ၣ်မ့ၢ်ကတၢၢ်မး ယကတဲစဲး, ယကပကၠီၤတဲက့ၤ, ဒိလၢအသီၣ်, ကနၣ်လၢအသဲ, ဒိလၢအသီၣ်ကနၣ်လၢအသဲ ဒီပုၢ်ဝဲၢ်သ့ၣ် ကညီဖိခဲလၢာ် ကီၢ်ပူၤကီၢ်ချၢ လၢပှၤကညီကီၢ်စဲၣ် လၢပှၤကညီကီၢ်ပူၤ လၢပှၤကညီကီၢ်ချၢ လၢပှၤကညီလၢ ထံကျိပူၤ ပှၤကညီလၢသ့ၣ်ခံသ့ၣ်တဖၣ်န့ၣ်နီၤ, ကနၣ်မ့ၢ်ထံဝံၤလီၤ ဆိၣ်ဒံးဘၣ်ဒံး, Let's go. ယဒဲစုန့ၣ် ပှၤကွၢ်တမုာ်ဘၣ်အိၣ်, ယဒဲလၢယကစၢ်စုလီၤ, သုဒဲလၢသုကစၢ်စု, သုကနၣ်လၢသုကစၢ်ဖိ, ယကကနၣ်လၢယကစၢ်ဖိလီၤ, မ့ၢ်ဧါ, Let's go လီၤ. သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့ သုနၢ်ဟူဘၣ်ခဲအံၤန့ၣ် မ့ၢ်ဝဲကညီကွဲၤလ့လိၤ, ပှၤကညီပဒိၣ်ကအိၣ်ထီၣ်လၢအသီတဖု, ပှၤကညီဒုးအိၣ်ထီၣ်ပဒိၣ်လၢအသီတဖု, မ့ၢ်နသုပျုၢ်လၢာ်လံဧါ ပှၤကညီဖိသ့ၣ်, သုမံလၢမုၢ်ဆါခီလံတကံန့ၣ်, သုမံမီၢ်တမှံဒၣ်ဧါ, သုမံမီၢ်တၢ်န့ၣ်, တၢ်မံမီၢ်တမ့ၢ်တၢ်နီၢ်ကီၢ်, တၢ်မံမီၢ်မ့ၢ်တၢ်ကလီ တၢ်မံမီၢ်တမ့ၢ်တၢ်မံမီၢ်နီၢ်ကီၢ်ဘၣ်, ပှၤမံလၢမုၢ်ဆါခီအိၣ်တမံၤ, မုၢ်ဆါခီလံတကံမံမီၢ်တမှံတၢ်န့ၣ်, သုမံမီၢ်တၢ်န့ၣ် မ့ၢ်တၢ်မံမီၢ်မနုၤလဲၣ်န့ၣ် ကနၣ် Radio Karen ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ, တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်အံၤ, မ့ၢ်တၢ်အတီဧါ, မ့ၢ်တၢ်အယီၤအဘျၣ်ဧါန့ၣ်, ထံဖိကီၢ်ဖိကြၢးဆိကမိၣ်ထံအဂ့ၢ်, KNU စံးဝဲအဂ့ၢ်န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ် 13 သီအနံၤန့ၣ်, ကီၢ်သူလ့ၤသုးမုၢ်ဒိၣ် KTLA သုးရိၣ် ဖဲအတလၢကွံာ် 13 သီလီၤနီၤ, 13 သီလီၤ. စီၤနဒါမၠးတီခိၣ်ရိၣ်မဲဒုးအိၣ်ထီၣ်ဝဲ ကီၢ်သူလ့ၤပဒိၣ် Government of တၢ်အယီၤအဘျၣ်န့ၣ် ထံဖိကီၢ်ဖိကြၢးဆိကမိၣ်ထံအဂ့ၢ် KNU စံးဝဲအဂ့ၢ်န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ် 13 သီအနံၤန့ၣ် ကီၢ်သူလ့ၤသုးမုၢ်ဒိၣ် KTLA သုးရိၣ်မဲခိၣ်ကျၢၢ် စီၤနဒါမၠးတီခိၣ်ရိၣ်မဲဒုးအိၣ်ထီၣ်ဝဲ ကီၢ်သူလ့ၤပဒိၣ် No, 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 တမ့ၢ်သုးရိၣ်မဲခိၣ်ကျၢၢ်ဘၣ်. ကီၢ်ခိၣ်ကျၢၢ်, တဲယဲန့ၣ်ဝံၤလီၤ, ဖးဒ့, တဲတ့ၢ်တ့ၢ်ကီး Government of ကီၢ်သူလ့ၤ GOK ဒီး ဘိးဘၣ်ရၤလီၤဝဲလၢ social media အပူၤဒီး တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်အံၤန့ၣ် မ့ၢ်တၢ်အတီဧါ, မ့ၢ်တၢ်အယီၤအဘျၣ်ဧါန့ၣ် ထံဖိကီၢ်ဖိကမျၢၢ်တဖၣ်ကြၢးဆိကမိၣ်ထံဝဲအဂ့ၢ် ဟ့ၣ်, ဟ့ၣ် တၢ်ပိာ်မုၣ်တဂၤန့ၣ် မ့ၢ်နပာ်သူၣ်ပာ်သးဒ်လဲၣ်, ကနၣ် KNU စံးဝဲဖဲတနံၤအံၤလါနိၣ်ဝ့ဘၢၣ် 21 သီအနံၤန့ၣ်လီၤ. ဘၣ်ဃးဒီးတၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်အံၤန့ၣ် မ့ၢ်တၢ်မၤကဲထီၣ်ဝဲတၢ်သဘံၣ်သဘုၣ်ဒီး တၢ်ထံၣ်ကမၣ်တၢ်လၢထံဖိကီၢ်ဖိကမျၢၢ်အသိးအကျါအမဲာ်ညါ, ပှၤလၢတအိၣ်ဒီးအဟီၣ်ကဝီၤအတၢ်ပၢတၢ်ပြး အသုးမုၢ်သံၣ်ဘိဒီးကမျၢၢ်ဘၣ်တဖၣ် သူၣ်ထီၣ်ဆီလီၤတၢ်ဒ်အံၤန့ၣ် ထံဖိကီၢ်ဖိကမျၢၢ်တဖၣ် ကြၢးလၢကဆိကမိၣ်ထံဝဲအဂ့ၢ် KNU လီၢ်ခၢၣ်သးပၢဆှၢကမံးတံာ် ပှၤကတိၤတၢ်ပၢ ပဒိၣ်စီၤတီနံစံးဝဲလၢ KNU တၢ်ကစီၣ်ပူၤဒ်အံၤန့ၣ်လီၤ. ပမ့ၢ်ဝဲဒၣ်တၢ်ဒုးမၤအိၣ်ထီၣ်တၢ်သဘံၣ်သဘုၣ်ဒိၣ်မးလၢပသုးပကျါမ့ၢ်ဂ့ၤ လၢထံဖိကီၢ်ဖိသ့ၣ်တဖၣ်အကျါအါမး လၢတၢ်ပရၢပစၢၤသ့ၣ်တဖၣ်အကျါ တၢ်သံကွၢ်သံဒိးသ့ၣ်တဖၣ်ဟဲထီၣ်အါမးန့ၣ်လီၤ. တၢ်တခါအံၤအဲၣ်ဒိးတဲဝဲဒၣ်လၢ ဖဲလါအီကူးသီ 10 ခါန့ၣ် ပထုးထီၣ်ရၤလီၤလၢပကဒုးအိၣ်ထီၣ်ဝဲဒၣ်ကီၢ်သူလ့ၤ ကီၢ်စဲၣ်တဘ့ၣ်လၢအအိၣ်ဝဲဒၣ်လၢကီၢ်စဲၣ်ကိာ်ပူၤ ဒီးပတၢ်ပၢတၢ်ပြးဒ်အဂီၢ်ဒီး ပဒိၣ်တဖုအက့ၢ်အဂီၤလီၤတံၢ်လီၤဆဲးန့ၣ် ပဂုာ်ကျဲးစၢးသပှၢ်ကတၢၢ်လီၤ. က့ခဲတၢ်မံၤတခါဃီလၢကီၢ်သူလ့ၤပဒိၣ်ဝဲဒၣ်အံၤ အဃိဒီးထံဖိကီၢ်ဖိကမျၢၢ်ကိးနီၢ်ဂၤဒဲး တၢ်ကစီၣ်ဟူထီၣ်သါလီၤလၢတၢ်ဒုးအိၣ်ထီၣ် ကီၢ်သူလ့ၤအပဒိၣ်ပပှၢ် အကီၢ်ခိၣ်ဂၤသ့ၣ်တဖၣ်ဒၣ်က့ၤအီၤန့ၣ် တမ့ၢ်ပှၤသ့ၣ်တဖၣ်လၢအိၣ်လၢထံလၢကီၢ်ပူၤလၢကမျၢၢ်အကျါဘၣ်. ဖဲလၢပဂုာ်ကျဲးစၢးလၢပအိၣ်ဒီးတၢ်ဖံးတၢ်မၤအါ ပှၤလၢအတအိၣ်ဒီးဟီၣ်ကဝီၤနီတစဲးဘၣ်, ပှၤလၢအတအိၣ်ဒီးအသုးမုၢ်သုးဘိဘၣ်, အတအိၣ်ဒီးအကမျၢၢ်တၢ်နီတမံၤဘၣ်. မ့မ့ၢ်တခီဟးသူၣ်ထီၣ်ဆီလီၤသး အပဒိၣ်ပပှၢ်အခိၣ်နၢ်သ့ၣ်တဖၣ် လၢထံချၢကီၢ်ချၢလၢတမ့ၢ်ပှၤထံဖိကီၢ်ဖိဝဲသ့ၣ်တဖၣ်အဂီၢ်န့ၣ်ဒုး ပှၤဒ်တကလုာ်န့ၣ် အဝဲအလီၢ်အိၣ်လၢထံဖိကီၢ်ဖိကိးနီၢ်ဂၤဒဲးကဆိကမိၣ်ကွၢ် တၢ်အံၤမ့ၢ်တၢ်အတီဧါ, တၢ်အံၤမ့ၢ်တၢ်အယီၤအဘျၣ်ဧါန့ၣ် ပကဆိကမိၣ်ထံထံန့ၣ်မ့ၢ်တၢ်ဝဲန့ၣ် တၢ်လၢယအဲၣ်ဒိးဟ့ၣ်ကူၣ်န့ၣ်လီၤ. လၢန့ၣ်အမဲာ်ညါ တၢ်လၢပဒိၣ်တဖုန့ၣ် ကဘၣ်အိၣ်ဝဲဒီး အနီၢ်ကစၢ်တၢ်သိၣ်ဆီလီၤအက့ၢ်အဂီၤလၢလၢပှဲၤပှဲၤ, အဝဲၤကျိၤဝဲၤဒ့, တၢ်ပၢတၢ်ပြးဟီၣ်ကဝီၤ, ထံဖိကီၢ်ဖိကမျၢၢ်အမဲာ်ညါ သုးမုၢ်သံၣ်ဘိလၢ ခိၣ်ဒီသဒၢ တနံၤညါအံၤ ယတတဲတၢ်ကစီၣ်ဘၣ်, ပကကနၣ်တၢ်ကစီၣ် ပကနၣ်သကိးနီၤ. တၢ်ဒီးထီဒုၣ်ထီဒါတၢ်သ့ၣ်တဖၣ်အသိး ပှၤပၢဆှၢတၢ်ထံကီၢ်ခိၣ်နၢ်ဒီးကီၢ်ခိၣ်သ့ၣ်တဖၣ်သနာ်က့ ကဘၣ်မ့ၢ်ဝဲပှၤလၢအိၣ်ဆိးလၢကမျၢၢ်ထံဖိကီၢ်ဖိတဖၣ်အကျါဒီး ကဘၣ်အိၣ်ဝဲဒီးတၢ်စံၣ်ညီၣ်ပီတ့သ့ၣ်တဖၣ်ခဲလၢာ်ခဲဆ့အဂ့ၢ် အဝဲစံးအါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး တၢ်ရၤလီၤဝဲဒၣ်ပှၤသူၣ်ထီၣ်ကီၢ်သူလ့ၤပဒိၣ်ပပှၢ်ခိၣ်နၢ်လၢ အပၣ်ဃုာ်ပၣ်ဂီၢ်တဖၣ်အံၤ အါတက့ၢ်တမ့ၢ်ပှၤလၢအအိၣ်လၢထံလီၢ်ကီၢ်ပူၤဘၣ်အဃိ မ့ၢ်ဝဲတၢ်မံမီၢ်ပျီၢ်သီလၢမုၢ်ဆါခီလၢ အဂ့ၢ်အကျိၤတအိၣ်နီတမံၤဘၣ်အဂ့ၢ် နမံလၢမုၢ်ဆါခီ နမံမီၢ်တၢ်လံတကံ နဟးတဲမှံတၢ်တဂ့ၤနီၤ. အဝဲစံးစ့ၢ်ကီးဝဲဒ်အံၤန့ၣ်လီၤ. ဒီးပကွၢ်ကဒါက့ၤ တၢ်ရၤလီၤဝဲဒၣ်လၢ ပဒိၣ်တဖုအမံၤသးစရီသ့ၣ်တဖၣ် ခဲလၢာ်ပှၤသ့ၣ်တဖၣ် အါဒံအါဂၤန့ၣ် တအိၣ်ဝဲဒၣ်လၢထံလီၢ်ကီၢ်ပူၤဘၣ်, အိၣ်ဝဲဒၣ်လၢထံဂၤကီၢ်ဂၤ လၢတခီဘီမုၢ်အပူၤ ဒီးတမ့ၢ်ပှၤထံဖိကီၢ်ဖိဖဲအံၤဒီး ဟဲက့ၤ နသုအိၣ်လၢကီၢ်ချၢနီၤ, တဘျီခါဒီးယမၤတ့ၢ်ဝံၤလံတၢ်ဂ့ၢ်သ့ၣ်တဖၣ်အံၤ သုကဘှ့ၣ်လၢမုၢ်နံၤဖဲလဲၣ်ဒီး တတဲတဘၣ်ဘၣ်မ့ၢ်နီၤ, သနာ်က့တလိၣ်ဘၣ်, ပကစဲးလဲၤကနၣ်. ဟဲကိးကဲနၤဖဲ ထံဖိကီၢ်ဖိမ့ၢ်ကတူၢ်လိာ်အီၤဧါ တၢ်ဝဲ အဝဲမ့ၢ်ဝဲဒၣ်တၢ်သ့ၣ်တဖၣ်လၢပကြၢးဆိကမိၣ်ဒိၣ်မးအီၤနီၤ, တၢ်ဝဲအံၤမ့ၢ်ဝဲဒၣ် တၢ်တခါလၢအတကဲထီၣ်တၢ်နီတမံၤလၢမ့ၢ်ဒၣ်တၢ်မံမီၢ်ပျီၢ်သီတၢ်လၢမုၢ်ဆါခီ လၢအတအိၣ်ဒီးအဂ့ၢ်အကျိၤနီတမံၤလၢခံကတၢၢ်န့ၣ် မ့ၢ်ဒၣ်တၢ်တခါလၢ ပၢၢ်ထီၣ်ခဲအံၤဒီးအိၣ်တစိၢ်ဖိဒီးကလီၤမၢ်ကွံာ်ဝဲဒၣ်န့ၣ် မ့ၢ်ဒၣ်တၢ်လၢယထံၣ်တခါန့ၣ်လီၤနီၤ. တကးဒံးဘၣ် လၢတၢ်ကသူၣ်ထီၣ်ဝဲကီၢ်စၢဖှိၣ်အမ့ၢ်အတီဒီး ကီၢ်သူလ့ၤ Federal Unit ကီၢ်စဲၣ်အဂီၢ် KNU အိၣ်ဝဲဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးအသိး ဂုာ်ကျဲးစၢးဝဲအဖၢမုၢ်အဃိ သူၣ်စၢ်သးဘီၣ်လၢတသ့ၣ်ညါနၢ်ပၢၢ်ဒီး လဲၤမၤသကိးကမၣ်တၢ်လၢ KTLA တၢ်ကရၢကရိဖီလာ်တဖၣ် ကပဲာ်ထံနီၤဖးက့ၤတၢ်ဒီး ဟဲက့ၤအိၣ်က့ၤလၢ KNU တၢ်နဲၣ်ကျဲဖီလာ် လၢအဆိအချ့အဂ့ၢ် အဝဲဆီၣ်တခူထီၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်အံၤန့ၣ် မ့ၢ်ဒ်သိးတၢ်ကဟံးထီၣ်ဖီၣ်ထီၣ်ဝဲ ထံဖိကီၢ်ဖိကမျၢၢ်တဖၣ်ဂ့ၢ်ဝီအသိး ခီဖျိထံဖိကီၢ်ဖိကမျၢၢ်လၢအိၣ်လၢ ကီၢ်ပူၤကီၢ်ချၢတဖၣ်အတၢ်ဆီၣ်တခူထီၣ်အဃိ တမၤတံၢ်ရှ့ၣ်ကညီခိၣ်နၢ်လၢအအဲၣ်တၢ်တီတၢ်လိၤတဖၣ် ဒုးအိၣ်ထီၣ်ဝဲဒၣ်ဒီး တၢ်သူၣ်ထီၣ်ကီၢ်သူလ့ၤပဒိၣ်အံၤ တမ့ၢ်တၢ်ထုးဖးသးဘၣ်ဒီး တမ့ၢ်စ့ၢ်ကီးဝဲဒၣ် တၢ်ထီဒါဝဲတၢ်သူၣ်ထီၣ် Federal ထံကီၢ်ဘၣ်အဂ့ၢ် ကီၢ်သူလ့ၤပဒိၣ်အကီၢ်ခိၣ်ကျၢၢ် စီၤနၢၤဒါဘိၣ်မၠဲ ကီၢ်ခိၣ်ကျၢၢ်တဲယၤန့ၣ် ကနၣ်မုာ်လံ 6 သီန့ၣ်န့ၣ်လီၤ. ဒူလ့လ့အီၤလ့ဒီးမ့ၢ်ဧါ, ကီၢ်ခိၣ်ကျၢၢ်ဒီးကအိၣ်ပှဲၤကျၢၢ်လဲၣ်, ကီၢ်သူလ့ၤပဒိၣ်န့ၣ် ကအိၣ်ပှဲၤပဒိၣ်လဲၣ်. OK ယကတဲပၠးက့ၤသုတစဲးဖိ, ကီၢ်သူလ့ၤနာ်က့မၤတၢ်အတဘၣ်ယိၣ်အအိၣ်က့ၤလီၤ. ပှၤမ့ၢ်ကဲထီၣ်သုးခိၣ် ပှၤကဘၣ်ဘျၢထံ, အိၣ်လၢၤတဂ့ၤ ကၠိခဲခါအံၤ တၢ်မၤနၢၤပျီလီၤဒုးတၢ် ဘၣ်နီတမံၤဧါ, နမံမီၢ်မှံတၢ်လၢမုၢ်ဆါခီန့ၣ် နတၢ်မံမီၢ်တတီဘၣ် ကၠီတဲ, လၢပဖံပဖုကၠိ, တၢ်ယၤယမျိုးန့ၣ် ကီၢ်သူလ့ၤဒီမျိုးလီၤ. လၢယဖု လၢယတံၤ လၢယတခွါ လၢယဖါတံၢ် လၢယပၢ်အဒ့ဖိ ယပၢ်အကၠီ လၢသုးက့တၢဒ်သုကသ့ၣ်ညါလီၤနီၤ, ဘိၣ်နၢ်တိၢ်နၢ် ကၢ်စုဧါ က့ၣ်စုဧါနီၤ, တၢ်ဘီၣ်ဧါ တၢ်ဃဲၤဧါ, ဆဲးတဲဧါနီၤ, မိၢ်ကၠိဧါနီၤ, တၢ်အံၤဒုး ယမ့ၢ်တဲဒုး ယကဖျါထီၣ်နီၤ, မ့ၢ် တၢ်လၢ မ့မ့ၢ်လၢဖုမၠ့ၣ်သ့အီၤဒုးန့ၣ် အဒီတခွါလၢယပၢ်, အခီပညီန့ၣ် ယပတံၤဒိၣ်, ယကိးလၢဖုလီၤ, ဖုမၠ့ၣ်သ့လီၤ, ဘိၣ်မၠ့ၣ်သ့လီၤ, ဘိၣ်မၠ့ၣ်သ့အဂ့ၢ်န့ၣ် ယကွဲးနီၣ်ဃာ်လၢစရီပူၤတဘ့ၣ်ညါနီၤ, ယမ့ၢ်ဘၣ်သးတဲသုန့ၣ် ယတဲသုသ့ တလိၣ်ဘၣ်. လၢအပူၤကွံာ်န့ၣ် ယကတဲပၠးသုယတၢ်လဲၤခီဖျိတခါ, ပှၤမ့ၢ်ကဲဘၣ်ခိၣ်နၢ် ပှၤမ့ၢ်ထီၣ်သုးခိၣ်ဧါ ပှၤမ့ၢ်ထီၣ်မတၤဒုးခိၣ်လဲၣ် ပှၤဘၣ်ဘျၢထံ, တၢ်ခါဒုး မ့ၢ်တဲလၢတၢ်ကတိၤလၢဒုး ဖဲဖုဘိမၠးကၠိလီၤမးနီၤ. တၢ်ဆီၣ်သနံးသ့ၣ်တဖၣ်အံၤန့ၣ် အိၣ်အါမး, ပတနၢ်ပၢၢ်ခဲလၢာ်ဘၣ်. နကကဲထီၣ်သုးခိၣ်, နတဲလီၤတၢ်လၢတၢ်ကစီၣ်ပူၤ နကဆိၣ်တၢ်လဲလဲ နကဟးတဲအၢတဲသီတၢ် နကထီၣ်ဆၣ်ခံဖျၢၣ်သၢဖျၢၣ်, ကီၢ်သူလ့ၤကၠိလၢညါတအိၣ်ဘၣ်. ဖုဘိမၠးတဲဝဲစ့လီၤ. ဖုဘိမၠးတဲဝဲစ့လီၤ. ပှၤမၤကမၣ်မုၣ်ကမၣ်ခွါ မၤသံပိာ်မုၣ်ပိာ်ခွါဘျ့လီၤ. ပတုၤလၢအဖိမုၣ်မၤကမၣ်တၢ်လီၤဒုး ဝဲတမၤသံလၢၤဘၣ်, တမၤသံလၢၤဘၣ်ဒီး ခိၣ်နၢ်လၢအခီၣ်ထံးသ့ၣ်တဖၣ်န့ၣ် တြီအီၤ, ယနၢ်ပၢၢ်ယဲန့ၣ် နကဲမိၢ်ကဲပၢ်တဂၤ, ပာ်လီၤသးမ့ၢ်ဂ့ၤ, ဆီၣ်လီၤသးမ့ၢ်န့ၢ်, အဝဲတမၤသံဝဲလၢၤဘၣ်. ဘၣ်ဆၣ် အတၢ်စံၣ်စိၤအတၢ်မၤသ့ၣ်တဖၣ်န့ၣ် အိၣ်တီၢ်လီၤက့ၤလၢပခိၣ်သၣ်ဃံလိာ်ဂၤဂၤအံၤ နမ့ၢ်ကဲဘၣ်သုးခိၣ်မး နကဘၣ်ဘျၢထံ, နမ့ၢ်ကဲဘၣ်သရၣ်မး နကဘၣ်ဘျၢထံ တမ့ၢ်ဘၣ်. မ့ၢ်တဲတီတီဒီး SDA ပၣ်ယံၤနၤ, SDA အလဲၤကနၣ်သရၣ်မတဂၤလဲၣ်သ့ၣ်ညါဘၣ်. အတၢ်န့ၣ်လွဲသးကဲးဘီ. ယမ့ၢ်တဲကဒါလၢယမံၤအီၣ်ဂ့ၢ်အီကထီတကဲး, တတဲညီလၢၤဘၣ်. တၢ်ပမ့ၢ်တဲလၢပမံၤဒီးပတဲသ့မးနီၤ, ဖုမ့ၢ်သ့, ဖုဆဲးပဲ, ဖုတၢ်ဘီၣ်, တၢ်သုးက့တၢဒုး ကီၣ်ကးထီၣ်တဘူၣ်လၢၤဘၣ်နီၤ, ဖုမိၢ်ကၠိ, ကျဲတလိၤတဃီၤဘၣ်သ့ၣ်တဖၣ်န့ၣ် အလဲၤလၢတလိၤတဃီၤဘၣ်. အံၤခဲခါအံၤ စီၤနဒါယါလံ တၢ်ကစီၣ်မုၢ်ကီၢ်သုကနၣ်ဝံၤလံနီၤ, ယတဲဆဲးထွဲက့ၤအခံလီၤနီၤ. သုမံမီၢ်တၢ်လၢမုၢ်ဆါခီန့ၣ် တၢ်မံမီၢ်တတီဘၣ် ဒီပုၢ်ဝဲၢ်သ့ၣ်ဧၢ. ဒ်လဲၣ် မုၢ်ကီၢ်မုၢ်တြီၤတဲဝဲဒ်လဲၣ်, နမ့ၢ် မူယံာ်အဲၣ်မဟီနဲၣ်ငတီ တလိၣ်ဘၣ်ဒီပုၢ်ဝဲၢ်, နတၢ်ထံၣ်မ့ၢ်အိၣ်ထဲန့ၣ်န့ၣ် တလိၣ်ဘၣ်. ယအဲၣ်ဒိးတဲန့ၣ် ကီၢ်သူလ့ၤအတၢ်လဲၤကျဲ, ကီၢ်သူလ့ၤန့ၣ် ယမ့ၢ်တဲ KTLA မ့ၢ်အီၤနီၤ, ကီၢ်သူလ့ၤ Army မ့ၢ်အီၤနီၤ, ပှၤကညီဒီတကလုာ်ဒဲးလၢပကိးအီၤလၢကီၢ်သူလ့ၤ, ကီၢ်သူလ့ၤဒ်နမ့ၢ်ဒွးလၢအဟးထီၣ်ဒုး သူလ့ၤဘိဟးထီၣ်လၢယိၤကီၢ်သ့ၣ်အိၣ်, လၢ Cambodia ကီၢ်သ့ၣ်အိၣ်, လၢ Vietnam ကီၢ်သ့ၣ်အိၣ်လီၤ. သနာ်က့အီၤဒုး တမ့ၢ်ကီၢ်သူလ့ၤခဲလၢာ်ဘၣ်မးနီၤ. ပှၤမ့ၢ်ထီၣ်ခိၣ်မးအီၤကဘၣ်ဘျၢထံန့ၣ် မ့ၢ်သုဆိကမိၣ်ဒ်လဲၣ်. ဖုဘိမၠးကၠိလီၤနီၤ, သုကချုးဖုဘိမၠးကၠိအိၣ်လီၤ. ပှၤလၢအချုးဖုဘိမၠးကၠိအတသံဒံးဘၣ်န့ၣ် အိၣ်ဒီဒူၣ်နီၤ, ယပၢ်အိၣ်ဒံးနီၤ. ပမ့ၢ်က့ၤကွၢ်ကဒါက့ၤဒီးဃဲဃဲန့ၣ် သုးခိၣ်စီၤနဒါနာ်က့ ပှၤမၤနၢၤအီၣ်အီၤအါက့ၤ, ပှၤတဲနၢၤအီၤ, ပှၤတဲဆါအီၤ, ပှၤဆီၣ်တံၢ်အီၤ, ပှၤဘၣ်သးဖျိးဆးအီၤ, အကစၢ်ဃုထီၣ်ဝဲကျဲလီၤ ဟးမၤကြီက့ၤဒၣ်, အံၤကသူၣ်ထီၣ်ဒီးပဒိၣ်လၢသီ, ပှၤကညီအပဒိၣ်အိၣ်လံဒီး နကမၤဒံးပဒိၣ်ပှဲၤဖုလဲၣ်. ကီၢ်သူလ့ၤအသွံၣ်နီၤ, ယမ့ၢ်တဲယဲန့ၣ်န့ၣ် ကဆါ, ပဖုကီၢ်ကတီၤသ့ၣ်ဟဲသံလံ, ပဖုမ့ၢ်သ့သ့ၣ်သံလံ, တအိၣ်လၢၤဘၣ်. ပှၤဖီၣ်ကိးလီၤဝဲသုးတၢ်လီၢ်ဖဲလဲၣ်မုၢ်နံၤဖဲလဲၣ် ပကျၢခဲလၢာ်လီၤ. ပကွဲးနီၣ်ဃာ်တၢ်စံၣ်စိၤတဲစိၤ ပကး ပှၤတဲလီၤဒုးတဲလီၤဂၤမံၤဂၤမံၤလီၤ. သနာ်က့ဒုးကအိၣ်ဂၤမံၤဂၤမံၤလီၤ ဒီဒူၣ်ဒီထၢ အိၣ်ခိးဆိဒ် ဒ့တဲဒ့ကိၢ်လိာ်ထီၣ်န့ၣ် တၢ်ဂ့ၢ်ဝဲအံၤလီၤ. ဘၣ်ဒီး ကီၢ်သူလ့ၤအပဒိၣ်ဒီး အိၣ်လံဒီး ကမၤဒံးတဖုဒံးယၤလဲၣ်. မ့ၢ်ဧါ, ယမ့ၢ်က့ၤကွၢ်ကဒါက့ၤန့ၣ် ပှၤဆီၣ်တံၢ်မၤနၢၤ ပှၤတဲဆူးတဲဆါပှၤ သနာ်က့အကစၢ်သ့ၣ်လိၤအံၤလီၤ. ယမ့ၢ်သ့ၣ်ညါလီၤသးလၢယမ့ၢ်, ယမ့ၢ်သ့ၣ်ညါလီၤသးလၢယတီ, ဆၢထၢၣ်ဒူဒူမး, တဘျီခါပှၤပာ်ဒိၣ်အီၤလီၤလၢ KNDO, သုးခိၣ်စီၤနၢၤဒါ တီခိၣ်ရိၣ်မဲလၢ KNDO, ဘၣ်ဆၣ် ဖဲလၢတၢ်ဆၢကတီၢ်ဖုၣ်ကိာ်အပူၤ, တၢ်ကဲထီၣ်သးဒ်လဲၣ်ဒ်ပတနၢ်ပၢၢ်ဘၣ်. KNU ကရၢမိၢ်ပှၢ်ကီၢ်သူလ့ၤ အတၢ်ပၢၢ်ဆၢကရၢကရိခိၣ်နၢ်သ့ၣ်တဖၣ် ရှဲဝဲတန့ၢ်ဘၣ်. အဃိသတးန့ၣ် စီၤနၢၤဒါဟးမၤကြီက့ၤဝဲတၢ်န့ၣ် မ့ၢ်ဧါ ပှၢ်ယသးဒုး ယမ့ၢ်တဲန့ၣ် ယသွံၣ်ဟဲဖျါထီၣ်လီၤမး, ဖုမ့ၢ်သ့အသွံၣ်, ဖုတၢ်ဘီၣ်အသွံၣ်, ဖုမိၢ်ယိအသွံၣ်, ဖုပျ့ၢ်အသွံၣ်, ဖုပျ့ၢ်န့ၣ်ကိးညါဒဲး, လၢဖုပျ့ၢ်အပၢ်န့ၣ် အိၣ်ဒံး, လီၤဖိသၣ်လံ, ကျၢလၢၤဘၣ်, လိၣ်ဘၣ်. မုၢ်တြီၤနဟဲ comment လီၤလၢသီဖျၢၣ်ကၠီဒဲး, ကၠီကွၢ်ဒံး, တၢ်နတၢ်ထံၣ်န့ၣ်ဖိသၣ်လဲၣ်ကၠီဒဲး, သ့ၣ်န့ၣ်တဲဒံးဘံယါမး နကၠီတလဲၤဖီၣ်ကိးဘၣ်နဝၤ ဆိကမိၣ်ဝဲဒၣ်လၢ နကကဲဘၣ်သုးခိၣ်တဘၣ်လိၣ်ဘျၢထံဘၣ်နဝၤ, နကဲမ့ၢ်သ့န့ၣ်သုးခိၣ်လီၤ. တာဝန်သိရင် တာဝန်ရှိတယ်, တာဝန်မသိရင် တာဝန်မရှိဘူး. ပှၤကညီအ့ၣ်လိာ်သးလၢမုၢ်မဆါတနံၤ ယသးဘၣ်ဒိ, ယသးဘၣ်ဒိ. ကီၢ်လါဒီတဘ့ၣ်အပူၤ ကလုာ်ဒူၣ်ခဲလၢာ် ပာ်ဒိၣ်ပပှၤကညီကလုာ်, ပာ်ဒိၣ် KNU, ပာ်ဒိၣ်ပှၤကညီကယဲၢ်အမျိုးသား, ဟံးန့ၢ်တၢ်မၤလိ, ဟံးန့ၢ်တၢ်ကူၣ်သ့, ဟံးန့ၢ်သုးတၢ်မၤလိ, ဟံးန့ၢ်တၢ်ပၢၢ်ဆၢအကျဲ ဖုကီၢ်ခိၣ်ပာ်လီၤတၢ်ကတိၤလွံၢ်ထံၣ်န့ၣ် ဘၣ်ဃးဝဲဒၣ်ဒီးကလုာ်ဒူၣ်ခဲလၢာ်အလုၢ်အပှ့ၤ, နၤတဘၣ်ယၤတဘၣ် ပယီၤတဘၣ် ပှၤကညီတဘၣ် ပယီၤတဘၣ် ဆ့တဘၣ် ပယီၤတဘၣ် ရခိုင်တဘၣ် ပယီၤတဘၣ် တိုင်းရင်းသားခဲလၢာ်ခဲဆ့တဘၣ်, ပာ်လီၤစုကဝဲၤအဂ့ၢ်တဂ့ၤ, တဲတဂ့ၤ ကတိၤတဂ့ၤ, ပှၤကညီကီၢ် ပှၤကညီကဘၣ်စံၣ်ညီၣ်တီနံ, ပှၤကညီအဘူၣ်ပတီၢ် ပှၤကညီကဘၣ်စံၣ်ညီၣ်တီနံ, ပှၤကညီကီၢ်န့ၣ် ကဘၣ်တၢ်ပာ်ပနီၣ်အီၤလၢဟီၣ်ခိၣ်ဒီဘ့ၣ်ဒီးတၢ်ကသ့ၣ်ညါအီၤ, ကလုာ်ဂၤနာ်က့ကန့ၣ်ယဲၢ်လီၤ ဒီပုၢ်ဝဲၢ်သ့ၣ်. စီၤဘးအူကၠံတဲတၢ်ကတိၤမူၤလ့ဆဲးလွံၢ်ထံၣ်န့ၣ် ဘၣ်ဃးဝဲဒၣ်ဒီးကလုာ်ဒူၣ်ခဲလၢာ်, ပှၤကညီဖိအ့ၣ်လိာ်သးဒ်န့ၣ် ယသးဘၣ်ဒိ, ယမံတန့ၢ်ဘၣ်. ယသ့ၣ်ညါလိာ်သးလၢယကဲပှၤကညီဖိ ပှၤကညီအသွံၣ် ပှၤကညီကလုာ်, ယပာ်ပတုာ်ယတၢ်ဖံးတၢ်မၤတကဲဘၣ်, ယကစဲးတဲ ပှၤဟဲဆှၢန့ၢ်ယၤတၢ်ကစီၣ်တဘ့ၣ်အံၤ ယသးဘၣ်ဒိဒိၣ်မး. ပက့ၤကွၢ်ကဒါအံၤကယီကယီန့ၣ် ကီၢ်သူလ့ၤခိၣ်နၢ်သ့ၣ်တဖၣ် မ့ၢ်ကွဲးထီၣ်လံာ်တဘ့ၣ်တဘ့ၣ်န့ၣ် တဲဒီး ပကဒုးပယီၤ ပကမၤပယီၤ ပကမၤလီၤပှီၢ်ပယီၤ မီၤစိရိၤ တဲ ဖိလံၤသ့ၣ်အိၣ်မ့ၢ်ဃူ နသုအိၣ်ဟီၣ်ကဝီၤဒ်သိးသိး အ့ၣ်လိာ်သးတဂ့ၤ တဲမး. ပှၤတဂၤန့ၣ်မၤတၢ်မ့ၢ်တဘၣ်ဘၣ်, တၢ်ထံၣ်မ့ၢ်တဒ်သိးဘၣ်, ကကဲထီၣ်နဒုၣ်နဒါ, နမၤသကိးတၢ်တသ့ဘၣ်, ယတူၢ်တန့ၢ်ဘၣ်မး. ဖးလံာ်မ့ၢ်ဆူၣ်ဒီပုၢ်ဝဲၢ်, ဃုသ့ၣ်ညါထံရူၢ်ကီၢ်သဲးဒီပုၢ်ဝဲၢ်, ဃုသ့ၣ်ညါပှၤကညီတၢ်စံၣ်စိၤတဲစိၤဒီပုၢ်ဝဲၢ်. အ့ၣ်လိာ်သးတဂ့ၤဒီပုၢ်ဝဲၢ်, တဲဆါလိာ်သးတဂ့ၤဒီပုၢ်ဝဲၢ်, ဆိၣ်လိာ်သးတဂ့ၤ, တဲလၢအၢလိာ်သးတဂ့ၤဒီပုၢ်ဝဲၢ်. ပမ့ၢ်က့ၤကွၢ်ကဒါက့ၤ မုၢ်နံၤခံကတၢၢ် သုးခိၣ်နဲၤဒါတဘျီဃီ အိၣ်ဝဲဒၣ်လၢ KNDO အတၢ်ပၢတၢ်ပြး သုးခိၣ်ကျၢၢ် ပှၤပာ်လုၢ်ပာ်ပှ့ၤ ပှၤကမျၢၢ်အဲၣ်အီၤဒီဒူၣ်ဒီထၢ ခီဖျိလၢအလုၢ်အပှ့ၤတဘျီခါအိၣ်လၢ KNDO အစုပူၤဒီး ပှၤကမျၢၢ်သ့ၣ်တဖၣ်အဲၣ်ဘၣ်ကွံဘၣ်အီၤဒီဒူၣ်ဒီး တုၤဒၣ်လဲာ်လၢပအဲၣ်ဝဲဒၣ် KNDO သုးခိၣ်ကျၢၢ်တဂၤ ပကဲပှၤကမျၢၢ် ပကဘၣ်အ့ၣ်လိာ်သး, ပကဘၣ်တဲညဲလိာ်သး, ပကဘၣ်ဆိၣ်လိာ်သး, ပကဘၣ်ဃါလိာ်သး, ပကဘၣ်တဲဆူးတဲဆါလိာ်သး, ပကဘၣ်ဒုးလီၤက့ၤပသး. ခိၣ်နၢ်, ခိၣ်နၢ်, ခိၣ်နၢ်တကျိးပျုၤဘၣ်အဃိ, ခိၣ်နၢ်အတၢ်ဆၢတဲာ်တပျးသါဘၣ်အဃိ, နကွဲးထုးထီၣ်လံာ်တဘ့ၣ်ဘ့ၣ် အဆါကဒါက့ၤဖဲပှၤကညီဖိအကျါ, နကွဲးထုးထီၣ်လံာ်တဘ့ၣ်ဘ့ၣ် ဆါက့ၤဖဲပှၤကညီဖိအကျါ, ပှၤကညီန့ၣ် ပဘၣ်အိၣ်ဃူမး. နဟဲကိးယကိာ်ဘိ, နဟဲဆဲးယသးနါပှၢ်အံၤ ယသွံၣ်ကလီၤလၢပှၤသုးက့တၢသွံၣ်လီၤ. ယသွံၣ်တလီၤလၢပယီၤသွံၣ်နီတစဲးဘၣ်. ဒ်သိးယတူၢ်န့ၣ် ယဆိကမိၣ်ဒ်ပှၤကတူၢ်ဘၣ်အိၣ်ဒီဒူၣ်ညါမး, ဒီဒူၣ်ညါမး. ယကမျၢၢ်တဲယၤဒ်လဲၣ်, ယအိၣ်ဃဲၤလီၤ, ယကိးဃဲၤလီၤ. ယပှၤကညီဖိလၢကီၢ်ပူၤကီၢ်ချၢ ထံချၢကီၢ်ချၢ ယိၤကီၢ်တဲယၤဒ်လဲၣ်, ယအိၣ်ဃဲၤလီၤ. ပှၤကညီပဒိၣ်ကအိၣ်ထီၣ်ဒီးလၢအသီတဖု, နကဒုးအိၣ်ထီၣ်လၢသီတဖုတသ့ဘၣ်. နမၤတၢ်မ့ၢ်ဘၣ်န့ၣ် ပျံၤတၢ်တဂ့ၤလဲၤဒူဒူ, ပျံၤတၢ်တဂ့ၤလဲၤဒူဒူ, ဆၢထၢၣ်တီတီ ပှၤကမၤသံနၤန့ၣ် ဆိကမိၣ်တဂ့ၤ. ပအိၣ်ဒံး, ပှၤကလုာ်အိၣ်ဒံးလၢနလီၢ်ခံ, ပှၤကမျၢၢ်အိၣ်ဒံး. ယမ့ၢ်တဲယဲန့ၣ်န့ၣ် မ့ၢ်ပှၤကမျၢၢ်တနီၤနီၤကဆိကမိၣ်ဝဲလၢယအိၣ်ဖဲန့ၣ် ယအိၣ်ဖဲန့ၣ် လိၣ်ဘၣ်လိၣ်ခဲဘၣ်. ပကဲပှၤကညီဖိ ပကဘၣ်အဲၣ်ပှၤကိးဂၤဒဲးလီၤ. ယတကဲပှၤပျဲၢ်နီတဂၤဘၣ် ယတဲဝံၤလံ. ယကကဲပှၤကညီခဲလၢာ်ခဲဆ့အပျဲၢ်လီၤ. နသုအ့ၣ်လိာ်သးအဃိန့ၣ်, နသုတသ့ၣ်ညါပှၤကညီတၢ်စံၣ်စိၤတဲစိၤဘၣ်အဃိန့ၣ်, နသုတဃုသ့ၣ်ညါပှၤကညီအတၢ်ပၢၢ်ဆၢဘၣ်အဃိန့ၣ်, နသုတဲဆါလိာ်သးသုသးတိာ်လီၤ. ပှၤတဲဆါယၤဒီဒူၣ်, ပှၤဆိၣ်ယၤဒီဒူၣ်, ပှၤပာ်ကဲယၤလၢဒုၣ်ဒါဒီဒူၣ်, ယတခဲဘၣ်. ပှၤကိးဂၤဒဲးန့ၣ် ယအဲၣ်ကဲ, ယပာ်လီၤသးလၢယအဲၣ်ကဲအဃိသတးန့ၣ် ဃုသ့ၣ်ညါက့ၤ တၢ်လီၢ်ဟီၣ်ကဝီၤသုးက့တၢ, ဖုမ့ၢ်သ့ ဖုပျ့ၣ် ဖုပျ့ၣ်အပၢ်, ဘိဆဲးပဲ, ဘိမိယိ, လၢာ်လံ, ကိးထီၣ်ပၠးသုပှဲၤန့ၣ်ကဲလံ, ယမ့ၢ်တဲထီထီၣ်ထီထီၣ်လီၤ. ယပၢ်ဟဲတုၤလၢကီၢ်ချၢလံ. နကကဲထီၣ်သုးခိၣ်ဒီး နကဘၣ်ဘျၢထံတအိၣ်ဘၣ်, ဖုဘိမၠးမၤတၢ်တကွဲးန့ၣ်ဒ်တဘၣ်ယဲၢ်ဘၣ်, တဘၣ်ယဲၢ်ဘၣ်. ဟ့ၣ် ဟ့ၣ် တၢ်ပိာ်မုၣ်တဂၤန့ၣ် တဲ တဲဘၣ်ကံဟီ, မုၢ်နံၤခံကတၢၢ်န့ၣ် ယကကဲမတဂၤလဲၣ်န့ၣ် ကွၢ်နီၣ်သး, ယတၢ်ကတိၤသ့ၣ်တဖၣ်န့ၣ် ယတဲထီဘိလီၤ. ပယီၤန့ၣ် ယဒုၣ်ယဒါ, ပယီၤကမျၢၢ်တမ့ၢ်ဘၣ်နီၤ ယဒုၣ်ယဒါန့ၣ်, ပယီၤသုးမီၤစိရိၤနီၤ ယတဲဒၣ်န့ၣ် ကနၣ်မ့ၢ်ထံ ဒ်လဲၣ်, အိၣ်ခိးဆိ, စီၤနဒါကမၤဝဲဒ်လဲၣ်, ပဒိၣ်လၢသီတဖု, လီၤနံၤယဲၢ်တၢ်ကွဲး, ယကနၣ်လီၤတၢ်ခါ ယခိၣ်သၣ်ဃံဆါတၢ်ဒုး, ကလဲၣ်ပှၤကညီဖိဘၣ်အံၤ, ယတဲနၤ, တစဲးမ့ၢ်လီၤဆီလီၤန့ၣ် အ့ၣ်လိာ်သးလီၤ. ပှၤကဒါအီၣ်သုထံကီၢ်ဒ်လဲၣ်. အိၣ်ခိး, တူၢ်တန့ၢ်ဘၣ်, ကနၣ်ဝီဒီးဝံၤလီၤစိၣ်ဒံးဘၣ်န့ၣ်. ပှၤယသးဒုး ဘူးကသဲၣ်ဖးညါနၤ. သုနၢ်ဟူဘၣ်, တၢ်ကစီၣ်လၢသုကနၢ်ဟူဘၣ်ခါအံၤမ့ၢ်ဝဲ တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်အံၤ မ့ၢ်တၢ်အတီဧါ, မ့ၢ်တၢ်အယီၤအဘျၣ်ဧါန့ၣ် ထံဖိကီၢ်ဖိကြၢးဆိကမိၣ်ထံအဂ့ၢ် KNU စံးဝဲအဂ့ၢ်န့ၣ်လီၤ. ဖဲအပူၤကွံာ်လါနိၣ်ဝ့ဘၢၣ် 13 သီအနံၤန့ၣ် ကီၢ်သူလ့ၤသုးမုၢ်ဒိၣ် KTLA သုးရိၣ်မဲခိၣ်ကျၢၢ် စီၢ်နဒါမၠးတီခိၣ်ရိၣ်မဲ ဒုးအိၣ်ထီၣ်ဝဲ ကီၢ်သူလ့ၤပဒိၣ် Government of ကီၢ်သူလ့ၤ GOK ဒီး ဘိးဘၣ်ရၤလီၤဝဲလၢ social media အပူၤဒီး တၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤပဒိၣ်အံၤန့ၣ် မ့ၢ်တၢ်အတီဧါ, မ့ၢ်တၢ်အယီၤအဘျၣ်ဧါန့ၣ် ထံဖိကီၢ်ဖိကမျၢၢ်တဖၣ်ကြၢးဆိကမိၣ်ထံဝဲအဂ့ၢ် သုမံလၢမုၢ်ဆါခီ သုမံမီၢ်တၢ်သ့ၣ်တဖၣ်န့ၣ်နီၤ, ကနၣ်မဲာ်ထံနီၤ, သုနၢ်ပူၤတဘျီဒံးဘၣ်နီၤ, မ့ၢ်ဝဲလဲၣ်, တဲဒၣ်ကမၣ် မဲာ်ချံတဘျီဒံးဘၣ်နီၤ, သုနၢ်ကုတတအၢဒံးဘၣ်နီၤ, ကနၣ်မဲာ်ထံ KNU စံးဝဲဖဲတနံၤအံၤ လါနိၣ်ဝ့ဘၢၣ် 21 သီအနံၤန့ၣ်လီၤ. တၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်အံၤန့ၣ် မ့ၢ်တၢ်မၤကဲထီၣ်ဝဲတၢ်သဘံၣ်သဘုၣ်ဒီး တၢ်ထံၣ်ကမၣ်တၢ်လၢထံဖိကီၢ်ဖိကမျၢၢ်အသိးအကျါအမဲာ်ညါ, ပှၤလၢတအိၣ်ဒီးအဟီၣ်ကဝီၤအတၢ်ပၢတၢ်ပြး အသုးမုၢ်သံၣ်ဘိဒီးကမျၢၢ်ဘၣ်တဖၣ် သူၣ်ထီၣ်ဆီလီၤတၢ်ဒ်အံၤန့ၣ် ထံဖိကီၢ်ဖိကမျၢၢ်တဖၣ် ကြၢးလၢကဆိကမိၣ်ထံဝဲအဂ့ၢ် KNU လီၢ်ခၢၣ်သးပၢဆှၢကမံးတံာ် ပှၤကတိၤတၢ်ပၢ ပဒိၣ်စီၤတီနံစံးဝဲလၢ KNU တၢ်ကစီၣ်ပူၤဒ်အံၤန့ၣ်လီၤ. ပမ့ၢ်ဝဲဒၣ်တၢ်ဒုးမၤအိၣ်ထီၣ်တၢ်သဘံၣ်သဘုၣ် KNU ဒီတယုၢ်ဒဲး, KNU ဒီတ KNU ဒဲး ပှၤတဲတၢ်ပၢပဒိၣ်စီၤတီနံဒီး ပဒိၣ်စီၤကျၢၤစ့နီၤ, ကနၣ်မဲာ်ထံ, ခဲခါဒုးတမ့ၢ်စီၤကျၢၤစ့ဘၣ် ပဒိၣ်တီနံတဲဝဲ ဒိၣ်မးလၢပသိးပကျါမ့ၢ်ဂ့ၤ လၢထံဖိကီၢ်ဖိသ့ၣ်တဖၣ်အကျါအါမး လၢတၢ်ပရၢပစၢၤသ့ၣ်တဖၣ်အကျါ တၢ်သံကွၢ်သံဒိးသ့ၣ်တဖၣ်ဟဲထီၣ်အါမးန့ၣ်လီၤ. တၢ်တခါအံၤအဲၣ်ဒိးတဲဝဲဒၣ်လၢ ဖဲလါအီကူးသီ 10 ခါန့ၣ် ပထုးထီၣ်ရၤလီၤလၢပကဒုးအိၣ်ထီၣ်ဝဲဒၣ်ကီၢ်သူလ့ၤ ကီၢ်စဲၣ်တဘ့ၣ်လၢအအိၣ်ဝဲဒၣ်လၢကီၢ်စဲၣ်ပူၤအပူၤ ဒီးပတၢ်ပၢတၢ်ပြးဒ်အီၤဂၤဒီး ပဒိၣ်တဖုအက့ၢ်အဂီၤလီၤတံၢ်လီၤဆဲးန့ၣ် ပဂုာ်ကျဲးစၢးသပှၢ်ကတၢၢ် နာ်က့ခဲအံၤအဝဲဒုးအိၣ်ထီၣ်ဝဲ ဒ်ပမၤအသိးအဝဲဒုးအိၣ်ထီၣ်ဝဲတၢ်အမံၤတခါဃီလၢကီၢ်သူလ့ၤပဒိၣ်ဝဲအဃိ စီၤနဒါသ့ၣ်အမၤတၢ်သ့ၣ်လိၤယဲၢ်နီၤ. ပှၤမ့ၢ်မၤကီၢ်သူလ့ၤသုးမုၢ်ဒိၣ် အဝဲမၤဝဲဒၣ်ကီၢ်သူလ့ၤသုးမုၢ်ဒိၣ် KTLA က့, KTLA န့ၣ် အခီပညီန့ၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤ army တဲဝဲဒၣ်, အဝဲဟးပူတဃ့ၢ်ဝဲဒၣ်လီၤဃာ်ဒီး KNU အတၢ်ဖံးတၢ်မၤ မ့ၢ်တဲယဲန့ၣ်ဒီး ထံဖိကီၢ်ဖိကမျၢၢ်ကိးနီၢ်ဂၤဒဲး တၢ်ကစီၣ်ဟူထီၣ်သါလီၤလၢတၢ်ဒုးအိၣ်ထီၣ် ကီၢ်သူလ့ၤအပဒိၣ်ပပှၢ် အကီၢ်ခိၣ်ဂၤသ့ၣ်တဖၣ်ဒၣ်က့ၤအီၤန့ၣ် တမ့ၢ်ပှၤသ့ၣ်တဖၣ်လၢ ကီၢ်သူလ့ၤအပဒိၣ်ပပှၢ်အတၢ်ပၢတၢ်ပြး အဗဟိဌာနချုပ် အက့ၢ်အဂီၤ အလီၢ်ခၢၣ်သး အသးဝးခး အသုးမုၢ်သံၣ်ဘိ အကျိၤအကွာ်အိၣ်လၢာ်လံဒီး အထံအကီၢ်အနီၣ်တယၢ် အကယံာ်ပံၤန့ၣ်အိၣ်လံဒီး ကလဲၤမၤအါထီၣ်ဒီး အိၣ်လၢထံလၢကီၢ်ပူၤလၢကမျၢၢ်အကျါဘၣ်. ဖဲလၢပဂုာ်ကျဲးစၢးလၢပအိၣ်ဒီးတၢ်ဖံးတၢ်မၤအါ, ပှၤလၢအတအိၣ်ဒီးဟီၣ်ကဝီၤနီတစဲးဘၣ်, ပှၤလၢအတအိၣ်ဒီးသုးမုၢ်သံၣ်ဘိဘၣ်, အတအိၣ်ဒီးအကမျၢၢ်တၢ်နီတမံၤဘၣ်. မ့မ့ၢ်တခီဟးသူၣ်ထီၣ်ဆီလီၤသး အပဒိၣ်ပပှၢ်အခိၣ်နၢ်သ့ၣ်တဖၣ် လၢထံချၢကီၢ်ချၢလၢတမ့ၢ်ပှၤထံဖိကီၢ်ဖိဘၣ်. ဒီးတၢ်နကွၢ်လၢပှၤကွဲးထီၣ်လံာ်တဘ့ၣ်န့ၣ်နီၤ, ပှၤသ့ၣ်တဖၣ်န့ၣ်အိၣ်လၢကီၢ်ချၢလဲၤလဲၤလၢ ကဲဘၣ်ထံဖိကီၢ်ဖိလၢကီၢ်ချၢဒီး တမ့ၢ်ကဲဘၣ်သုးနီတဘျီ, စ့ၣ်ထွဲစ့ၣ် စ့ၣ်ထွဲစ့ၣ် တသ့ၣ်ညါ, တဲလီၤတၢ်ကစီၣ်ဆိတၢ်လဲၤလိၤန့ၢ်ဘၣ်ဆၣ်သၢဖီ, တထီၣ်ဘၣ်တၢ်မၤလိနီတဘျီ, ကီၢ်သူလ့ၤအတစ့ၤထီၣ်လၢဖံဘၣ်ခိၣ် လီၤမဲာ်ဆှးယၤ လီၤမဲာ်ဆှးယၤ ဒီပုၢ်ဝဲၢ်သ့ၣ်, ကီၢ်သူလ့ၤအတစ့ၤတချုးထီၣ်လၢဖံဘၣ်ခိၣ်ဘၣ် ပကဘၣ်ထီၣ်တၢ်မၤလိ, ပကဘၣ်လဲၤဝဲဒၣ်သရၣ်တၢ်မၤလိ, ပကဘၣ်လဲၤသုးဖိတၢ်မၤလိ, ပကဘၣ်လဲၤဝဲဒၣ်တၢ်ဘျၢအခိၣ်သ့ၣ်အခီၣ်ထံး နဆိၣ်တၢ်လဲၤလိၤ နဃးတၢ်လဲၤလိၤ နအ့န့ပှၤကညီလဲၤလိၤ နဟးတဲဟးဂီၤပှၤကညီလဲၤလိၤ နဆီၣ်နခိၣ်နလၢ်လဲၤလိၤဒီး နကထီၣ်လၢ ဆၣ်တဖီဆၣ်ခံဖီဆၣ်သၢဖီဒီးကြီဒီးခရါဒီးပျံၤဘီဒီးပျံၤဃး ဘၣ်ဝဲ ဘၣ်ဝဲ သ့ၣ်တဖၣ်အံၤန့ၣ်ဒုး ပှၤဒ်တကလုာ်န့ၣ် အဝဲအလီၢ်အိၣ်လၢထံဖိကီၢ်ဖိကိးနီၢ်ဂၤဒဲးကဆိကမိၣ်ကွၢ် တၢ်အံၤမ့ၢ်တၢ်အတီဧါ, တၢ်အံၤမ့ၢ်တၢ်အယီၤအဘျၣ်ဧါန့ၣ် ပကဆိကမိၣ်ထံထံန့ၣ်မ့ၢ်တၢ်ဝဲန့ၣ် တၢ်လၢယအဲၣ်ဒိးဟ့ၣ်ကူၣ်န့ၣ်လီၤ. လၢန့ၣ်အမဲာ်ညါ တၢ်လၢပဒိၣ်တဖုန့ၣ် ကဘၣ်အိၣ်ဝဲဒီး အနီၢ်ကစၢ်တၢ်သူၣ်ထီၣ်ဆီလီၤအက့ၢ်အဂီၤလၢလၢပှဲၤပှဲၤ, အဝဲၤကျိၤဝဲၤဒ့, တၢ်ပၢတၢ်ပြးဟီၣ်ကဝီၤ, ထံဖိကီၢ်ဖိကမျၢၢ်အမဲာ်ညါ သုးမုၢ်သံၣ်ဘိလၢ ခိးဒီသဒၢတၢ်ဒီး ထီဒုၣ်ထီဒါတၢ်သ့ၣ်တဖၣ်အသိး ပှၤပၢဆှၢတၢ်ထံကီၢ်ခိၣ်နၢ်ဒီးကီၢ်ခိၣ်သ့ၣ်တဖၣ်သနာ်က့ ကဘၣ်မ့ၢ်ဝဲပှၤလၢအိၣ်ဆိးလၢကမျၢၢ်ထံဖိကီၢ်ဖိတဖၣ်အကျါဒီး ကဘၣ်အိၣ်ဝဲဒီးတၢ်စံၣ်ညီၣ်ပီတ့သ့ၣ်တဖၣ်ခဲလၢာ်ခဲဆ့အဂ့ၢ် အဝဲစံးအါထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး တၢ်ရၤလီၤဝဲဒၣ်ပှၤသူၣ်ထီၣ်ကီၢ်သူလ့ၤပဒိၣ်ပပှၢ်ခိၣ်နၢ်လၢ အပၣ်ဃုာ်ပၣ်ဂီၢ်တဖၣ်အံၤ အါတက့ၢ်တမ့ၢ်ပှၤလၢအအိၣ်လၢထံလီၢ်ကီၢ်ပူၤဘၣ်အဃိ ဘၣ်ဃးဒီးတၢ်သူၣ်ထီၣ်ဝဲ အအိၣ်လၢကီၢ်ချၢအါမး ပသ့ၣ်ညါ, ပသ့ၣ်ညါလံ, ပတဲပသးတတိၤဘၣ်, ပတဲန့ၣ်တထီၣ်ဘၣ်, လၢပထးခိၣ်တထီၣ်ဘၣ်, ပတဲသ့ၣ်လီၤမဲာ်ဆှးလၢပှၤကညီဖိအဂီၢ်, တဲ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  ဒ့မုၣ်တဲ ကီၢ်သူလ့ၤပဒိၣ်အံၤန့ၣ် မ့ၢ်ဝဲတၢ်မံမီၢ်ပျီၢ်သီလၢမုၢ်ဆါခီလၢ အဂ့ၢ်အကျိၤတအိၣ်နီတမံၤ တၢ်လၢနမံလၢမုၢ်ဆါခီ နမံမီၢ်ပျီၢ်သီတၢ်န့ၣ် နမံမီၢ်လံတကံတၢ်လီၤ. တမ့ၢ်တၢ်နီၢ်ကီၢ်, တၢ်မံမီၢ်တမ့ၢ်တၢ်နီၢ်ကီၢ်, တၢ်သးဝံၣ်မးအိၣ်ဒံးမ့ၢ်ဧါ. ဘၣ်အဂ့ၢ် အဝဲစံးစ့ၢ်ကီးဝဲဒ်အံၤန့ၣ်လီၤ. ဒီးပကွၢ်ကဒါက့ၤ တၢ်ရၤလီၤဝဲဒၣ်လၢ ပဒိၣ်တဖုအမံၤသးစရီသ့ၣ်တဖၣ် ခဲလၢာ်ပှၤသ့ၣ်တဖၣ် အါဒံအါဂၤန့ၣ် တအိၣ်ဝဲဒၣ်လၢထံလာ်ကီၢ်ပူၤဘၣ်, အိၣ်ဝဲဒၣ်လၢထံဂၤကီၢ်ဂၤ လၢတခီဘီမုၢ်အပူၤ, ဒီးတမ့ၢ်ပှၤထံဖိကီၢ်ဖိဖဲအံၤဒီး ဟဲကဲခိၣ်ကဲနၢ်ဖဲအံၤ ထံဖိကီၢ်ဖိမ့ၢ်ကတူၢ်လိာ်အီၤဧါ တၢ်ဝဲန့ၣ် အဝဲမ့ၢ်ဝဲဒၣ်တၢ်သ့ၣ်တဖၣ်လၢပကြၢးဆိကမိၣ်ဒိၣ်မးအီၤနီၤ. တၢ်ဝဲအံၤမ့ၢ်ဝဲဒၣ် တၢ်တခါလၢအတကဲထီၣ်တၢ်နီ နသုခိၣ်နူာ်အိၣ်နီၤ ဆိကမိၣ်မ့ၢ်ထံဒီပုၢ်ဝဲၢ်သ့ၣ် သုရှဲလီၤမ့ၢ်မုာ်ရှဲလီၤ ရှဲလီၤမ့ၢ်မုာ်ဝံၤလီၤ. တၢ်ဂ့ၢ်ခါဒ်တဘၣ်ဃးဒီးယၤဘၣ်နီၤ. ယဲယကဲပှၤကမျၢၢ်လီၤ. သုဝဲန့ၣ်သုကဲပှၤကမျၢၢ်ယဲလီၤ သ့ၣ်ညါလံ. တမံၤလၢမ့ၢ်ဒၣ်တၢ်မံမီၢ်ပျီၢ်သီတၢ်လၢမုၢ်ဆါခီ လၢအတအိၣ်ဒီးအဂ့ၢ်အကျိၤနီတမံၤ လၢခံကတၢၢ်န့ၣ် မ့ၢ်ဒၣ်တၢ်တခါလၢ ပၢၢ်ထီၣ်ခဲအံၤဒီးအိၣ်တစိၢ်ဖိဒီးကလီၤမၢ်ကွံာ်ဝဲဒၣ်န့ၣ် မ့ၢ်ဒၣ်တၢ်လၢယထံၣ်တခါန့ၣ်လီၤနီၤ. တကးဒံးဘၣ် လၢတၢ်ကသူၣ်ထီၣ်ဝဲကီၢ်စၢဖှိၣ်အမ့ၢ်အတီဒီး ကီၢ်သူလ့ၤ Federal Unit ကီၢ်စဲၣ်အဂီၢ် KNU အိၣ်ဝဲဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးအသိး ဂုာ်ကျဲးစၢးဝဲအဖၢမုၢ်အဃိ သူၣ်စၢ်သးဘီၣ်လၢတသ့ၣ်ညါနၢ်ပၢၢ်ဒီး လဲၤမၤသကိးကမၣ်တၢ်လၢ KTLA တၢ်ကရၢကရိဖီလာ်တဖၣ် ကပဲာ်ထံနီၤဖးက့ၤတၢ်ဒီး ဟဲက့ၤအိၣ်က့ၤလၢ KNU တၢ်နဲၣ်ကျဲဖီလာ် လၢအဆိအချ့အဂ့ၢ် အဝဲဆီၣ်တခူထီၣ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်အံၤန့ၣ် မ့ၢ်ဒ်သိးတၢ်ကဟံးထီၣ်ဖီၣ်ထီၣ်ဝဲ ထံဖိကီၢ်ဖိကမျၢၢ်တဖၣ်ဂ့ၢ်ဝီအသိး ခီဖျိထံဖိကီၢ်ဖိကမျၢၢ်လၢအိၣ်လၢ ကီၢ်ပူၤကီၢ်ချၢတဖၣ်အတၢ်ဆီၣ်တခူထီၣ်အဃိ တမၤတံၢ်ဆံၣ်ကညီခိၣ်နၢ်လၢအအဲၣ်တၢ်တီတၢ်လိၤတဖၣ် ဒုးအိၣ်ထီၣ်ဝဲဒၣ်ဒီး တၢ်သူၣ်ထီၣ်ကီၢ်သူလ့ၤပဒိၣ်အံၤ တမ့ၢ်တၢ်ထုးဖးသးဘၣ်ဒီး တမ့ၢ်စ့ၢ်ကီးဝဲဒၣ် တၢ်ထီဒါဝဲတၢ်သူၣ်ထီၣ် Federal ထံကီၢ်ဘၣ်အဂ့ၢ် ကီၢ်သူလ့ၤပဒိၣ်အကီၢ်ခိၣ်ကျၢၢ် စီၤနၢၤဒါဘိၣ်မြးစံးတ့ၢ်ဝဲဖဲ တလါအံၤလါနိၣ်ဝ့ဘၢၣ် 16 သီန့ၣ်န့ၣ်လီၤ. ဒူလ့လ့အီၤလ့, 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 ဒူလ့လ့အီၤလ့န့ၣ် အခီပညီတအိၣ်ဘၣ်မးနီၤ, သနာ်က့လိၣ်ဘၣ်, ပကတဲလၢအခီပညီအိၣ်, ဒီပုၢ်ဝဲၢ်ကညီဖိသ့ၣ်ဧၢ, မ့ၢ်နသုကမၤကအံၤလၢ် ထံဂုၤကီၢ်ဂၤ တမၤစၢၤဘၣ်န့ၣ် ခီဖျိလၢထံလီၢ်ကီၢ်ပူၤတၢ်ဒုးတၢ်ယၤ, ထံလီၢ်ကီၢ်ပူၤကလုာ်ဒူၣ်ဂုၤဂၤသ့ၣ်တဖၣ်န့ၣ် ဆၢထၢၣ်လံ, KNU နာ်က့န့ၣ် ကဘၣ်ကၠီၣ်ထံသးယဲ မ့ၢ်အဲၣ်ဒိးမၢလၢပှၤမၤဃူမၤဖိးသးဒီး အဝဲသ့ၣ်ကဘၣ်အိၣ်မူ မ့ၢ်ဂ့ၤ, ဆးလီၤဝဲဒၣ် စီမံကိန်း, ဆးလီၤဝဲဒၣ်တၢ်ဆၢတဲာ် ပျးပျးသးသးကဘၣ်အိၣ်က့ၤ. အဃိသတးန့ၣ် ယအဲၣ်ဒိးတဲ ခဲခါအံၤဒုး ယတတဲနီတပၤဘၣ်နီၤ, အပိၢ်စၢ်ကၢ်သိးဒီး ယ follow ဒီးယတဲလီၤမးနီၤ. သုကနၣ်မုာ် မ့ၢ်တမုာ်ဘၣ်ဒီး MG Karen ခင်ဗျားကအရူးဖြစ်နေလို့ပေါ့, သူများကိုအရူးလို့မြင်နေရတာပေါ့. နမ့ၢ်ကဲတၢ်ပျုၢ်န့ၣ် နထံၣ်ပှၤကညီလၢပျုၢ်ယဲလီၤ ဒီပုၢ်ဝဲၢ်နီၤ, ဝံသးစူၤနီၤ. MG Karen နကိးလီၤမံၤလၢ Karen န့ၣ် နတဘၣ်လိၣ်မၤပျုၢ်သးဒ်န့ၣ်ဘၣ်. ပှၤတပျုၢ်ဘၣ် နတဲလၢပှၤပျုၢ်, ပှၤတၢ်တဲကဲထီၣ်က့ၤလၢနတၢ်တဲ, နတၢ်တဲအီၤက့ၤကဲထီၣ်ကဒါလၢပှၤတၢ်တဲ မ့ၢ်ဧါ. နမ့ၢ်တကဲမ့ၢ်မ့ၢ်စှၤဝဲဒုး နတဲဒၣ်ဒ်န့ၣ်ပၠးလဲၣ်နီၤ. တဘၣ်နီတမံၤဘၣ်, အဂ့ၤလီၤ, စခး, တၢ်ဘျုး. Okay, နမ့ၢ်ပာ်လီၤသး, ယၤမ့ၢ်ပာ်လီၤသးလၢပပှၤကညီန့ၣ် ပကဘၣ်စံးကတိၤဝဲဒၣ်တၢ်ဃူတၢ်ဖိးမ့ၢ်အါ, ပဘၣ်အဲၣ်လီၤပသး, ပဘၣ်ကွံလီၤပသး, ပဘၣ်စံးကတိၤတၢ်ဃူတၢ်ဖိးမ့ၢ်အါ. ကၢ်သိးယတဲယပာ်ဖျါထီၣ်ယမဲာ်, ကၢ်သိးနတဲန့ၣ်ပာ်ဖျါထီၣ်နမဲာ်, ကၢ်သိးနတၢ်ထံၣ်အိၣ်န့ၣ်ပာ်ဖျါထီၣ်, ကၢ်သိးယတၢ်ထံၣ်အိၣ်န့ၣ်ယပာ်ဖျါထီၣ် ဒီးတနွံဒီးယက့ၤက့ၤတုၤလၢအဝဲဒၣ် ကီၢ်သူလ့ၤလီၤ. 21 သီလါ December DKBA Day န့ၣ် ယကက့ၤတုၤလီၤ. ဘၣ်မနုၤဃိလဲၣ် ယပာ်လီၤသးလၢပှၤကညီခဲလၢာ်န့ၣ် ယကဲပှၤကညီဖိဝဲ, ယတအိၣ်ဃူပှၤကညီနီတဂၤဘၣ်. ယတကဲပှၤပျဲၢ်နီတဂၤဘၣ်. ယကဲပှၤကညီကိးဂၤဒဲးအပျဲၢ်. အဃိသတးန့ၣ် လီၤဆီယံၤနီၤ, လီၤဆီယံၤ လီၤတမံၤယံၤ, ကီၢ်သူလ့ၤပဒိၣ်အိၣ်လံ, ကီၢ်သူလ့ၤအကျိၤအကွာ်အိၣ်လံ, အထံရူၢ်ကီၢ်သဲးအိၣ်လံ, အသုးမုၢ်ဒိၣ်အိၣ်လံ, အခိၣ်အနၢ်အပဒိၣ်ပပှၢ်အိၣ်လံ, အကီၢ်ခိၣ်ကျၢၢ်အိၣ်လံ. ပှၤကလဲၤမၤအါထီၣ်ဒီးကီၢ်သူလ့ၤကီၢ်ခိၣ်ကျၢၢ်လၢသီတဂၤဒီး ကီၢ်သူလ့ၤဒီးလၢသီတဒူၣ်ဒီး မ့ၢ်ယနၢ်ပူၤတအိၣ်ဘၣ်ဟီဧါ, မ့ၢ်ယနၢ်ကုဂၤယလဲၣ်. အကီၢ်ခိၣ်ကျၢၢ်တဖၣ်ဒီးအိၣ်လၢကီၢ်ချၢဒီး တၢ်ခါအံၤဒုးတဘၣ်ဘၣ်တဘၣ်ဘၣ်. နက့ၤကွၢ်က့ၤထံထံန့ၣ် ပှၤတဲန့ၣ် ပသ့ၣ်ညါခီၣ်ထံးခါန့ၣ် စီၤနၢၤဒါလဲၤမၤဝဲဒၣ်လၢလ့က့ၢ်ကီး မၤသံပှၤကညီထီၣ်ဘးဝဲဒၣ် 25ဂၤ အဂၤ50 အထဲလဲၣ် ယံာ်ထီၣ်ယံာ်ထီၣ်လီၤဒုး ပှၤက့ၤတဲကဒါလၢအကဲထီၣ်ပှၤသဝီဖိ ပှၤဟဲတ့ကျဲ ဘျီဒုးပှၤကိးထံၣ်စီၤနၢၤဒါလၢလီၢ်ခၢၣ်သး လၢမတၤဒုဧါ လၢသ့ၣ်ဘ့ၣ်ထၣ် လၢသုးဟီၣ်ကဝီၤ လၢသးဝးခး လၢလီၢ်ခၢၣ်သး စီၤနၢၤဒါလဲၤတဘူၣ်ဘၣ် တဲဝဲဒၣ်လၢပှၤကမၤသံအီၤဧါ တၢ်ဘံၣ်တၢ်ဘၢတအိၣ်ဘၣ်ဧါ လီၤ KNU အက့ၤတဲကဒါက့ၤလၢ တမ့ၢ်ဘၣ် အဟးတဲကြီတၢ်လီၤ ပတမၤနီတမံၤဘၣ် ပမ့ၢ်မၤမးတဲသု ဒီးစီၤနၢၤဒါက့ၤတဲကဒါက့ၤဒီး အါသုတဖၣ်အံၤ သုပၢတၢ်ပြးတၢ် သုလဲၤလၢပယီၤအတၢ်ဘျၢလၢ NCA အကျဲဝဲဒၣ်ပခးပယီၤဧါ လီၤဒုးဒီးက့ၤ တတဲာ်လိာ်သးဘၣ်ဒီး ဒုးလိာ်သးဒီး ယၤလိာ်သးဒီး ဒုးအိၣ်ထီၣ်သးဒီး ခွဲးဖးသးဒီး KNU ဖျိးဆးက့ၤဝဲဒၣ်လၢ KNDO ခိၣ်နၢ်အကရၢအပူၤဒီး ဖျိးလီၤက့ၤဝဲအယၤဒူဒီး လၢဝဲတဂၤတစံးနၢ်ဘၣ်ဒီး ခွဲးထုးထီၣ်သးလၢကဲဒုးအိၣ်ထီၣ်ဒီးဝဲဒီးတၢ်တခါဒီး ဒုးအိၣ်ထီၣ်ဒီးဝဲအပဒိၣ်တဘျီဒီး ဒီးအကီၢ်ခိၣ်ကျၢၢ်ဒီးအကီၢ်ခိၣ်နၢ်ဒီးအသုးမုၢ်သံၣ်ဘိဒီးအသုးက့သုးပာ်လၢ ကီၢ်ပူၤတအိၣ်ဘၣ် အိၣ်လၢကီၢ်ချၢလဲၤလဲၤဒီးအရၤလီၤဒီးဝဲဒီးလၢ social media ပူၤဒီးတထံၣ်န့ၣ်ဒီး ကဲထီၣ်က့ၤပှၤကညီပဒိၣ်ခံဖုဒီး သုကနၣ်မၤသးဒ်လဲၣ် ဒီပုၢ်ဝဲၢ်သ့ၣ်, ယတဲယသုအံၤန့ၣ် ယတၢ်ကတိၤ ယတဲဖးဒူညါ ယတဲဖးဘူၣ်ညါ သုတဲဘူးဧါ, တဲမ့ၢ်ဘူၣ်ပျးဖျါထီၣ်သုမဲာ်ကဲ ယကလဲၤကွၢ် ယကအါပ့ၤ ယကshareလီၤန့ၢ်သု, မ့ၢ်ဧါ. နမ့ၢ်သ့ၣ်ညါလီၤသးလၢနတၢ်ကမၣ်တအိၣ်ဘၣ်ဒီး ဆၢထၢၣ်ဒူဒူမၢ် လဲၤဖဲ KNDO မၢ်, ယတမၤကမၣ်တၢ်နီတမံၤဒီး ဘၣ်လီၤသုဟ့ၣ်ယၤတၢ်ကမၣ် လူၤဒူဒူတဲာ်ဒူဒူ မ့ၢ်သံဒီးဝံၤဒီးမၤတၢ်လၢကလုာ်ဂီၢ်ဒီးထံကီၢ်ဒီးပှၤကလုာ်ဂီၢ်ဒီး, မ့ၢ်ဧါ, ပှၤမ့ၢ်မၤသံယၤဒုဒီး ပှၤကမျၢၢ်ဖိအိၣ်ဒီဒူၣ်ဒီး ပှၤထံၣ်ဝဲလီၤသု ပှၤတဲဝဲသ့လီၤသု, မ့ၢ်ဧါ. နဟးကရၢကရိထီၣ်ဒီးလၢထံချၢကီၢ်ချၢသ့ၣ်တဖၣ်ဒီး မူသ့မူမ့ၢ်ဒီး ပိာ်မုၣ်ပိာ်မၢၤဒီး ဒံၣ်ဘိဒီးဒံၣ်ချံလၢဘ့ၣ်ဆူးဘ့ၣ်ဆ့, တဂၤဂၤမါခံဂၤသၢဂၤက့ၤလီၤဒီးလၢန့ၣ်ဒီး ဘံဘူစၢၤသဲကဲခီစွဲ ဟးက့ၤထီၣ်ဒီးလ့ၣ်ဒီး ပှၤကိးဒီးပလံၤဒီး လဲၤအိၣ်ဒီးလၢဆိပူၤဒီးလၢထီၣ်ပူၤဒီး ဒီးတကးဒီးဘၣ်ဒီးလဲၤကဒါက့ၤဒီး ဒီးမ့ၢ်ပ့ၢ်ဆါခိၣ်နၢ် သုးက့ခိၣ်ဧါ သုးက့ခံဧါ သုးက့လွံၢ်ဧါ သုးက့ဃိးဧါ ဘံဘူစၢၤသၢလၢကီၢ်ချၢတဖၣ်န့ၣ်ဒီး ကီၤလၤဝါသုး FVL သ့ၣ်တဖၣ်ဒီး လူၤတရံးလူၤတရီဝဲဒၣ်ဒီး အခ့အပှၤသ့ၣ်တဖၣ် ဒီးဆူးဒီးဆၣ်ဒီးပျံၤဘီ ဒီးခရူဒီးခရီဒီး ဘၣ်က့ၤစံၣ်ကဒါက့ၤဒီးလၢယိၤကီၢ်ပူၤဒီး အပှၤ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  ပမ့ၢ်တဲယဲန့ၣ် သုကဆိကမိၣ်လၢပတဲနၢၤတၢ်တမ့ၢ်ဘၣ်. တၢ်မ့ၢ်တၢ်တီန့ၣ်လဲၤဒူဒူ ခိၣ်နၢ်မ့ၢ်တဂၤန့ၣ် ပကတဲခိၣ်နၢ်, ပျဲၢ်မ့ၢ်တဂၤ ပကတဲပျဲၢ်, အခၢၣ်သးမ့ၢ်တဂၤ ပကတဲအခၢၣ်သး, သုးက့ဖဲလဲၣ်တဘ့ၣ်လဲၣ်မ့ၢ်တဂၤ ပကတဲသုးက့, သုးခိၣ်ဖဲလဲၣ်တဂၤမ့ၢ်တဂၤ ပကတဲ, ပာ်သးဒ်န့ၣ်မၢ်. တၢ်ကစီၣ်လၢပဟ့ၣ်န့ၣ် ကဲဘၣ်ဒၣ်ဝဲတၢ်ကစီၣ်မၢ်. ယတဲကဒါဒီးတၢ်တဂၤန့ၣ် အမါအိၣ်ပှဲၤဂၤ, တၢ်တဂၤအံၤအဝၤအိၣ်ပှဲၤဂၤ, တၢ်ပိာ်မုၣ်တဂၤန့ၣ် အဝဲဒၣ်မ့ၢ်ဆၢၣ်တိၢ်ဘိဧါ ဆၢၣ်တိၢ်ခံဧါ, လၢဝဲတဂၤန့ၣ် မ့ၢ်မုၢ်ယဲၢ်ဖဲဧါ, မ့ၢ်နီၣ်ဃံလၤ, မ့ၢ်ညၣ်အုၣ်တိၢ်ဧါ, မုၢ်ဂ့ၤတိၢ်အပၢ်ပၢ်ပၢ်အံၤ ပဝဲဒၣ်နာ်က့ဘၣ်ဘျီ ပကနၣ်က့ၤဖဲနသုဆိၣ်တၢ်သုတဲတၢ်န့ၣ် ယလီၤပဆိၣ်တၢ်ဘၣ်ယ့ၣ်လီၤနၤ, တၢ်မၤပတဆိၣ်ညီနုၢ်ဘၣ်ဒီး တဟဲထီၣ်လၢပကီၢ်ပူၤဘၣ်, ပတဟဲထီၣ်လၢပကီၢ်ပူၤအသးလီၤနီၤ, အရေးကြီးလား သွေးစည်းကြစို့ ပၢ်တၢ်, အဲ့ဒီ comment က အရမ်းကြိုက်တယ်, အရ့မ့ၢ်ဒိၣ်န့ၣ် ပသွံၣ်ကဘၣ်ဘူးလီၤပသး ပာ်သးဒ်န့ၣ်မၢ်, နက့ၤကွၢ်လၢန့ၣ်တကပၤဒီးလိၣ်က့ၤ, နက့ၤကွၢ်လၢတကပၤဒီးလိၣ်က့ၤ, က့ၤဒုးလိာ်သးဒီပုၢ်ဝဲၢ်ကဒဲကဒဲ လၢန့ၣ်ပှၤလဲၤဝဲဖးယံာ်လံ, ကလုာ်ဒူၣ်ဂုၤဂၤသ့ၣ်တဖၣ်န့ၣ် လဲၤထီၣ်ဖးထီလံ, KNU အိၣ်တ့ၢ်က့ၤလၢအလီၢ်ခံန့ၣ် ပသးဆံးလီၤပသး, ပမဲာ်ဆှးလီၤပသး, တဘျီခါန့ၣ် ကလုာ်ဒူၣ်အဂၤသ့ၣ်တဖၣ်န့ၣ် ဟဲပာ်ဂံၢ်ပာ်ဘါပှၤ ဟဲကိးမိၢ်ကိးပၢ်ပှၤ ဟဲအိၣ်လၢပကဒု ဟဲအိၣ်လၢပဟံၣ်ခီၣ်ထံး ဟဲအီၣ်ပမ့ၤ ဟဲအီပထံ ဟဲမၤလိန့ၢ်ဝဲဒၣ်ပသုးတၢ်မၤလိ ဟဲဟံးန့ၢ်ဝဲဒၣ်ပတၢ်ကူၣ်ဘၣ်ကူၣ်သ့ က့ၤဒုးအိၣ်ထီၣ်ဝဲဒၣ်အတၢ်ပၢၢ်ဆၢဒီးပၢဆှၢထီဒါကဒါက့ၤဝဲဒၣ်သုးမီၤစိရိၤသ့ၣ်တဖၣ် ခဲခါအံၤန့ၣ် ကလုာ်ဒူၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးဒီးထီၣ်ဝဲဒၣ်တၢ်လီၢ်တတီတတီ မၤသံဝဲဒၣ်ပယီၤသုးမီၤစိရိၤ အါအါဂီၢ်ဂီၢ် ပပှၤကညီဒီတကလုာ်ဒဲး စၢဖှိၣ်ကရၢအိၣ်တီၢ်လၢတၢ်လီၢ်ခံ ဘၣ်ဆၣ် ပသးဆံးအလီၢ်တအိၣ်ဘၣ်ဒီပုၢ်ဝဲၢ်သ့ၣ်နီၤ အရေးကြီး သွေးနီရမယ် ပှၤယဒီပုၢ်ဝဲၢ်တဂၤန့ၣ် comment ဒၣ်ယစဲးနၤ အဂ့ၤလီၤ OK သၢ ကံလူး တဲဝဲဒၣ် လီၤမၢ်ဘဲ နမ့ၢ်ပျုၢ်န့ၣ် နထံၣ်ပှၤကညီလၢပှၤပျုၢ်လီၤနီၤ ဒီပုၢ်ဝဲၢ်သ့ၣ်. နမ့ၢ်ပျုၢ်န့ၣ် နထံၣ်ပှၤကညီလၢပှၤပျုၢ်လီၤ ကၠီတဲနီၤ. တဘၣ်နီတမံၤဘၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤဟီဒုဒီး အဝဲဒၣ်ပအဲၣ်ဘၣ်ပပှၤကလုာ် ပမံတန့ၢ်ပဂဲၤတန့ၢ်ဘၣ်. ပမ့ၢ်ဘၣ်က့ၤကွၢ်ကဒါဒီး ပလဲၤတၢ်မၤ ပဟးက့ၤမံနီၤပူၤ ပအီၣ်ကးကး ပမံဘျဲဘျဲ ပလဲၤ ပဟးက့ၤ ပအိၣ်ဘှံး ပလဲၤဟးဂဲၤလိာ်ကွဲသ့. သနာ်က့ လၢပမိၢ်ပပၢ် ပဖံပဖု ပသွံၣ်ပထံ ပပှၤကညီအစၢၤအသွဲၣ်သ့ၣ်တဖၣ်န့ၣ် အိၣ်တီၢ်ဝဲဒၣ်လၢပပှၤကညီကီၢ်စဲၣ်အပူၤန့ၣ် ပကွၢ်တလီၤဘၣ် ဒီပုၢ်ဝဲၢ်. ပမ့ၢ်အိၣ်တဘၣ် ပဟ့ၣ်လီၤတဘၣ်, ပမ့ၢ်အိၣ်ခံဘၣ် ပဟ့ၣ်လီၤခံဘၣ်, မ့ၢ်ဘၣ်, ပမ့ၢ်အိၣ်နီတပီၢ်ဒီး ပဟ့ၣ်လီၤနီတဆံ, ပမ့ၢ်အိၣ်ခံပီၢ်ဒီး ပဟ့ၣ်လီၤ 20, ကန့ၣ်လီၤ. ပအဲၣ်ဘၣ်ဒံး လၢအအိၣ်တ့ၢ် 70 နံၣ်အီၤဒုးကဲဝဲဒၣ် ဟံၣ်ဖိဃီဖိ ကါဘူးကါလဲ ဟံၣ်ဃူဟံၣ်ပှဲၤ မ့ၣ်အူလဲ phone လဲ မ့ၢ်ဧါ, internet ပှ့ၤအံၤ ပကတဲလီၤတၢ်ကဲ အပှ့ၤအိၣ်က့ၤ မ့ၢ်ဧါ, ပကဘၣ်အီထံအီနိ အီမ့ၤအီထံ အီတၢ်ဒိးတၢ်လၢ် အီတကွံသၣ် အီပျီသၣ်, ပကဘၣ်အီၣ်တၢ်အမျိုးမျိုး, ပကဘၣ်လဲၤဘၣ်က့ၤအထီထီ နၤနၤယၤယၤ ပဝဲဒၣ်ရဲၣ် ပမ့ၢ်ဃူဘၣ်ဖိးသပှၢ်ကတၢၢ် ပသွံၣ်မ့ၢ်ထံ ပသွံၣ်ပထံတကလုာ်ဃီလၢစီၤဘၣ်အူကၠံပာ်လီၤဝဲတၢ်ဘျၢန့ၣ် ပမ့ၢ်လူၤပိာ်ထွဲန့ၣ်ညီညီလီၤ မ့ၢ်ဧါ. အဃိသတးန့ၣ် အဲၣ်လိာ်သးကွံလိာ်သးတက့ၢ် ဒီပုၢ်ဝဲၢ်သ့ၣ်နီၤ. ကိးဂၤဒဲးဆၢဂ့ၤဆၢဝါဘၣ်နသု, ဃူဃူဆူပတၢ်မၤနၢၤဒ်မ့ၢ်ဒၣ်ယတၢ်ကတိၤမီထိၣ်လီၤနီၤ. ဃူဃီသမီၣ်ဖျိးဒ့ၣ်ဆှီ ဆူမီဘီယီၣ်ဒီးပၢ် ကဲသရံၣ်ထီထီၣ် ဖျိးဖူစီၤဖူ ကိးဂၤဒဲးစး အိၣ်လၢဖျိးစီၤထံခီခနီၣ် အိၣ်လၢသဲၣ်ခီ အိၣ်လၢခီၣ်ချၢၣ်သဲးလၢဖါသံမှဲဂံၢ် အိၣ်လၢခီၣ်ဒွဲၣ်ဖျၢၣ်သဲးဖါသံမှဲဂံၢ် မူထဲဖးထဲ မ့ၢ်ဧါ, မိၢ်ထံးပၢ်ထံးခဲလၢာ်ခဲဆ့ ကိးဂၤဒဲးကိးဂၤဒဲးနီၤ. အဝဲဒၣ်လၢစပူၤဖျ့အဂီၢ် နံၣ်ဘၣ်ဒၣ်ဝဲစပယူၤလၢမ့ၢ် ပဖီတၢၣ်န့ၣ်မ့ၢ်ဒၣ်တတၢၣ်ဃီလီၤ, ပဒုၣ်ပဒါန့ၣ်မ့ၢ်ဒၣ်တခါဃီလီၤ, ပယီၤသုးမီၤစိရိၤလီၤ, ပကယါသၢ ပတဲသကိးမၤသကိး ထုးထီၣ်တၢ်ကတိၤဒူဒူတဲာ်တဲာ်ဖျုးဖျုးသၢနီၤ. အဲၣ်လိာ်သးကွံလိာ်သးကိးဂၤဒဲးမးဒီး ကကဲထီၣ်ပဂံၢ်ပဘါမး ဃူဃူဆူပတၢ်မၤနၢၤနီၤ ဒီပုၢ်ဝဲၢ်သ့ၣ်နီၤ. ဃူဃီသမီၣ်ဖျိးဒ့ၣ်ဆှီ ဆူမီဘီယီၣ်ဒီးပၢ် ကဲသရံၣ်ထီထီၣ် ဖျိးဖူစီၤဖူ ကိးဂၤဒဲးစး အီစီၣ်လးစး ယမ့ၢ်မွဲဝဲဒၣ် စဃူစခီၣ်ဆၣ် ဒီးဖိ ABCD စံးလီၤစး အီစီၣ်လးစး.